ဖဲလီၤပှၤခုပှၤကျီၤကျီၤနီၤဒီးတကၠီတဃိဘၣ် ပာ်လီၤသးကု ခဲအံၤန့ၣ် မ့ၢ်ဟဲထီၣ်ဖးဖီလံ, မ့ၢ်တဟူးအီၤဒံးဘၣ် ဝံၤကျီၤလီၤဖဲန့ၣ်လီၤ ဒ်သိးလၢဂုၢ်ဖးဒိၣ်ခိးအဆၣ်န့ၣ် ကဝါမးတဘၣ်မ့ၢ်လီၤ, တဲလီၤသးန့ၣ် ကျီၤနီၣ်ကၠီက့ၤတၢ် နီၣ်န့ၣ်အိၣ်ဒၣ်တၢ်ခဲလၢာ်လီၤ ပျီဒၣ်နီတမံၤဘၣ်, ဒီး အပၢ်တဟူးအီၤဘၣ် ဒီးဖိဒုၣ်ဒီး အိၣ်နီတဂၤထီၣ်တိလၢ ဘၣ်ကိးအပၢ်ထံၣ်မ့ၢ်တဟဲ, ဘၣ်မၢဟဲကျီၤနီၣ် မ့ၢ်တဟဲဘၣ်ဒီး ယကဒီၣ်နီၣ်တဲခံကိး မ့ၢ်တန့ၢ်ဘၣ်ဒီး ဘၣ်ပျၢ်စုခဲအံၤလီၤ, နၢ်ဟူလၢၤဘၣ်. ဖါတံၢ်ခံ, ဖါတံၢ်ခံ, လဲၤလီၤကျီလၢာ်ဖဲနီၣ်န့ၣ်လဲၣ်, တဲအီၤလီၤသးန့ၣ် ခုသံခုဂီၤ မ့ၢ်တဲန့ၣ် ဝံၤအီၤန့ၣ်သူၣ်န့ၣ်သးန့ၣ်, တနံၤညါန့ၣ် လဲၤကျီလၢာ်ဖဲနီၣ်န့ၣ် နီၣ်န့ၣ်မးတကၠီနီတစဲးဘၣ်, အိၣ်ဒၣ်တၢ်ဒီဒူၣ်ဒီထၢလီၤ, ကျီနီၣ်တဘိလီၤ, တဲန့ၣ် ပဒိးဒၣ်န့ၣ် ပန့ၣ် ပန့ၣ် ပန့ၣ်ဖဲန့ၣ်လီၤ, ဟူးထီၣ်ကွံာ် နဟူးန့ၣ်ယါ, ဟူးထီၣ်လီၤ, တုၤအသးဖဲန့ၣ်န့ၣ် အိ, ယဲဒၣ်ဒုး, အဘၣ်မနုၤလဲၣ်နၤတဂၤတဘၢဘၢညါအံၤ, တၢ်မၤဒီးယလဲၤမၤမုၢ်နၤခါအံၤဟးက့ၤဒီးမုၢ်ဆါခါယမိၣ်သးမံယဲၢ်, မနုၤဒီးပလဲၤမၤတၢ်ဒီနၤကျၢၤ ဟးက့ၤလၢပတကွၢ်မုာ်, မုၢ်ကဝါဖဲန့ၣ်လီၤ 4 နၣ်ရံၣ်ဒီး ဖးက့ၤ 4 နၣ်ရံၣ်ဒီး, နဲဒၣ်နမၢပှၤလဲၤလိာ်ယါလဲၣ်, ပကမ့ၢ်ဝဲယထံၣ်ယဲဒီး ဘၣ်ဒီးနၤဒုး, ယမ့ၢ်တဲန့ၣ် အတဘၣ်လီၤဘၣ်, ကတလၢလၢယမဲာ်လံနၤ. ပမ့ၢ်တဲန့ၣ်တဲသ့, လဲၤမၤတၢ်လၢမုၢ်နၤတဲဝဲ, ပမ့ၢ်တဲန့ၣ် အူအီၣ်ခွဲးအီၣ်တၢ်စု သုဘၣ်တဲပူၤတဲလဲၤဝဲတၢ်ယါန့ၣ်လီၤ. လဲၤလီၤကျီဝဲနီၣ်န့ၣ်လဲၣ်, ဘၣ်လိၣ်တဲအါတဂ့ၤ, ယၤနာ်က့တူၢ်နၤတပှဲၤလၢၤကဲဘၣ်လီၤ. အဘၣ်လီၤ, ယမ့ၢ်တလဲၤကျီနီၣ်, ယမ့ၢ်တလဲၤကျီနီၣ်န့ၣ်, မ့ၢ်အကဘၣ် အကကမၣ်ညီဖးရၤ ယကနၤဒံး, ယကနၤဒံး, ယၤန့ၣ်အဂ့ၤတအိၣ်နီတထံၣ်လၢၤဘၣ်, အဂ့ၤတအိၣ်နီတထံၣ်လၢၤဘၣ်, လၢကဘၣ်ဖံးဘၣ်မၤ ဘၣ်ဖံးဘၣ်မၤန့ၣ် ပှၤတထံၣ်ဝဲဘၣ်နီၤ, လၢမံနီၤယါဃီန့ၣ် ပှၤထံၣ်ဝဲန့ၣ် ဘၣ်ဒီးအဂ့ၤတအိၣ်နီတထံၣ်ဘၣ်. ယကစးဝဲနၤထံၣ် ဒ်သိးလၢကဂ့ၤန့ၣ် ယကဘၣ်မၤသးဒ်လဲၣ် ယကစးဝဲနၤထံၣ်, ယကဘၣ်ပူၣ်ယကဘၣ်မၤသးဒ်လဲၣ်. ယကွၢ်န့ၣ် ဒ်သိးလၢအကဘၣ်ယမဲာ်သၣ်န့ၣ်, လဲၤလီၤကျီဝဲန့ၣ်နီၣ်န့ၣ်လဲၣ်, မ့ၢ်မၢနၤမ့ၢ်တနဲဘၣ်ဒီး, တနံၤညါဒီး ယကဒီၣ်တဲပလံၤဖံလီၤ, ကွ့လၢန့ၣ်ကုာ်လၢန့ၣ်ကုာ်လီၤ, မၤဘူးနၤလၢၤဘၣ်. တဲဃီန့ၣ်, နတဲထီၣ်တၢ်န့ၣ်, ယကနၣ်န့ၣ် ယမ့ၢ်တလဲၤကျီဘၣ်န့ၣ်, ဘၣ်လဲၣ်, နကဒီၣ်တဲာ်လၢပျံၤန့ၣ်, ဘၣ်လဲၣ်နထံၣ်အသီကွၢ်နၤန့ၣ်, ယကွၢ်နၤတၢ်တီညါ အလီၤဆီယမဲာ်ဒိၣ်မး ယကွၢ်နၤန့ၣ်နဟါ, အလီၤလးဝဲယမဲာ်ဖးဒိၣ်ညါ, ယတတဲဒၣ် ယတတဲအါနၤတဒိၣ်ဘၣ် ယကွၢ်န့ၣ်, ယလဲၤတၢ်ဟးက့ၤ ယကွၢ်န့ၣ် နမၤသးလၢညါန့ၣ်တမျိုး, အံၤန့ၣ်တမျိုးဂ့ၤ, ဟးက့ၤန့ၣ်ဒူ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 န့ၣ်ဒၣ်န့ၣ် ဒီးတၢ်မၤဒီးတၢ်ပလဲၤတဘျီခီၣ်ဒီးဟးက့ၤဒီးပလီၤဝံၤဒီး ပကအိၣ်ဘှံးအိၣ်သါယံၤ, နမၤလၢနကဒီၣ်တဲာ်ပျံၤတဂၤကုာ်ဂၤကုာ် နအိၣ်ကုာ်ယအိၣ်ကုာ် နလဲၤယလဲၤ, နဆိကမိၣ်ကွၢ်မ့ၢ်ထံ နတၢ်ဆိကမိၣ်န့ၣ် ယၤလဲၤကစးဝဲနၤသ့ၣ်, နမ့ၢ်ထံၣ်အသီတဲယၤမ့ၢ်လိာ်တလိၣ်ဘၣ် ယဲဒၣ်န့ၣ်, နဟါ, ယတလိၣ်ဘၣ် ယတဲဘၣ်နၤ, နသးမ့ၢ်အိၣ်လၢနကဒီၣ်တဲာ်ပျံၤန့ၣ်န့ၣ်, OK လိၣ်ဘၣ် တဲမ့ၢ်လိာ်တဲမ့ၢ်တီန့ၣ်, မ့ၢ်ဘၣ်လဲၤယလဲၤ မ့ၢ်ဘၣ်က့ၤယက့ၤလၢဝဲတလိၣ်ဘၣ်. နတဲလၢယကထံၣ်အသီန့ၣ်, နဆိကမိၣ်အမ့ၢ်ထံနၤဟူဧါ, ဖဲနၤတဂၤန့ၣ် ဘျဲအီၣ်ဆၢသၢယၤလံ, ယမ့ၢ်အဲၣ်နၤက့ၤလၢအသီန့ၣ်, ဘၣ်ဒီးအကဒ်သိးနၤဒီး, ယတမၤလၢၤဘၣ်. ဘျဲအီၣ်ဆၢသၢယၤလၢလံနၤဟူဧါ, ယတၢ်ဘှံးသးလၢယဘၣ်တဲဒီးဖိဘၣ်တဲလၢၤပၢ်, လီၤဆီ မ့ၢ်ယထးခိၣ်ဘှံးမး, အိၣ်ဘှံးမးတချုးဘၣ်ယထးခိၣ်န့ၣ်, ဘှံးလၢကၠီ, ဘျဲအီၣ်ဆၢသၢယၤလၢယတမၤလၢၤဘၣ်. အသီန့ၣ် ယမ့ၢ်ဘၣ်သးဃုန့ၣ် ယဃုဘၣ်ခါအံၤလီၤခါအံၤန့ၣ်, ချ့ချ့န့ၣ် တၢ်ခံသၢန့ၣ် ဟီအံၤန့ၣ်ဟဲလီၤ, ယတမၤဘၣ်. ဖဲယကွၢ်န့ၣ် ယမဲာ်ဘ့ၣ်ဆိးဃဲးလံနၤဟူဧါ. တဲဝဲသ့န့ၣ်တဲန့ၣ် တၢ်ယကွၢ်လံနၤန့ၣ်, မ့ၢ်ဃုန့ၣ်ဘၣ်ဒီဒူၣ်ခါအံၤ, အိၣ်ဒီဒူၣ်ခါအံၤ မ့ၢ်ဃုန့ၣ်, ပျၢ်လီၤဘိၣ်မ့ၢ်ပျၢ်န့ၣ် ပှၤကဟ့ၣ်ဒီဒူၣ်, ယကွၢ်လံ, ယကွၢ်လံ, တၢ်ပှၤသးပှၢ်တဲကိၤဝဲ, တၢ်လၢဆီကဒံၣ်န့ၣ် ပှၤတဲဒၣ်ဆီကၠီၤဖိ ပှၤတဲဝဲ, ဘၣ်ဒီး ယဆိကမိၣ်ဒ်ကန့ၢ်နၤမး ဆီကဒံၣ်ဆီကၠီၤဖိန့ၣ် ယကွၢ်လံသၢ, တၢ်ကူၣ်လဲၤယလဲၤတၢ်ဟးက့ၤ ဘျီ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  အံၤန့ၣ် အံၤန့ၣ် အံၤန့ၣ်, ဘၣ်ဒီးယၤဒုး, တလိၣ်ဘၣ်မး နအံးနဲပာ်စၢၤဝဲလိၣ်ဘၣ်, မ့ၢ်တဘၣ်ဒီး, မ့ၢ်ဘၣ်ဝံၤထၢၣ်ဒီးယကဘၣ်ဝံၤမး, တၢ်လၢပှၤတဲဆီဒံၣ်ဆီကၠီၤဖိန့ၣ်, အအိၣ်ပာ်လၢခံလီၤန့ၣ် အဘၣ်ဒိတၢ်နးဒိၣ်မး. နတဲယၤန့ၣ် နတဲလၢမ့ၢ်ဘၣ်ပျၢ်လဲၣ် နကပျၢ်, နကဆိကမိၣ်ယလဲၣ် နကပျၢ်န့ၣ်, နကွၢ်ဒီးလံာ်န့ၣ် နသးလီၤနီတစဲးအီၤဟါ, တၢ်ခဲလၢာ်ဒီး, အိၣ်ဒီးတၢ်အဲၣ်တၢ်ကွံ ပတၢ်တဲန့ၣ် ပတဲဆူသးယၤန့ၣ်လီၤ. တၢ်နမၤတၢ်လၢပဘၣ်တဲဒီး ပတဲဝဲန့ၣ်, နမ့ၢ်မၤလၢပတဘၣ်တဲဒီး ပကတဲယၤ, တၢ်ယၤန့ၣ်ဒီး အလီၤဘၣ်တဲယၤ, ခဲခါအံၤဒီး, မၤထီၣ်က့ၤနသးတမျိုးသး ပလဲၤအီၣ်က့ၤနတၢ်အိၣ်မူသး, ဟးဃုက့ၤလၢတၢ်ဘူၣ်တၢ်ဘါ, မၤခုအီၣ်မၤလ့မၤဆှါကသး မုၢ်ဆ့ၣ်နဝံလီၤဖဲန့ၣ်, မုၢ်ဟါနဝံလီၤဖဲန့ၣ်ဒီး ပကွၢ်ဒီးတဘၣ်ပမဲာ်က့ဘၣ်, နမ့ၢ်မၤလၢဘၣ်ပမဲာ်ဒီး ပကတဲနၤနီတမံၤဧါ, တၢ်အဲၣ်ဒီးနၤဒီးအိၣ်ထီဘိ, တအိၣ်ဘၣ်တအိၣ်နီတဘျီ. နမ့ၢ်တဲယၤန့ၣ်ဃိဒီး ပသးဖိဒီးလီၤဝဲတစဲးယဲ, နမ့ၢ်မၤလၢအဆူၣ်ပျံၤလဲၤလဲၤဒီး ပသးဖိဖျၢၣ်ဒီး ဘၣ်ဘျီအိၣ်ဒီးကစံၣ်ဖျိးကစံၣ်လဲၤဝဲယဲဘၣ်, ပမၤတဘၣ်ယဲဘၣ်, ပဒီမါဝၤဒီးအိၣ်ဒီးတဲကွၢ်တၢ်မ့ၢ်မုာ်ဘျီဘျီယဲ, နမ့ၢ်တဲထီၣ်တၢ်ဒီး ဘၣ်လၢအတမုာ်ဘၣ်လဲၤလဲၤ, ဒီးပကနၣ်ဒီးဘၣ်ဘျီ ပပှ့ၤထီၣ်ယဲ ပတဲဝဲဝဲနၤ နသ့ၣ်ဒီးလၢခံလၢလာ်တဲတၢ်ယန့ၣ်လၢတဂ့ၤ တၢ်မၤဒီးပမၤမၢထီဘိယဲ, နဲနအိၣ်ဒီးနတဲပှၤဆူၣ်လဲၤလဲၤ, နသ့ၣ်န့ၣ်ဟးက့ၤကၠီယဖိဒါလံ, ပှၤဟးသးတိၢ်ဝဲလၢနီၤ ပအိၣ်လၢပှၤထူကိၣ်လိၣ်စ့ကိၣ်လိၣ်ဝဲနီၤ, မိၢ်မိၢ်န့ၣ်လၢခံဒူလၢၤတၢ်တဂ့ၤနီၤ, မ့ၢ်ဒူဒီးပပၢ်ဒဲးဒုး, ပပၢ်ဆိကမိၣ်တၢ်တဘၣ်ဘၣ်. ဒီးမ့ၢ်ကၢ်ဃီဒီး, နပလဲအီၣ်က့ၤနတၢ်အိၣ်မူလၢအဂၤတမံၤဒီး, မ့ၢ်ပလဲနတၢ်အိၣ်မူန့ၣ် ယတပိာ်အါတဲအါနၤလၢၤနီတမံၤလၢၤဘၣ်, ယတတဲနၤနီတမံၤဘၣ် နကလဲၤနကက့ၤဖဲလဲၣ်န့ၣ်, နကမံအိၣ်ဘှံးအိၣ်သါလၢနလဲၤတၢ်ဘှံးတၢ်တီၤန့ၣ်, ယတဲအါနၤနီတမံၤလၢၤဘၣ်, မံအီၤတခီ နမ့ၢ်ပလဲအီၣ်နတၢ်အိၣ်မူန့ၣ်, နာ်က့ဒီး မၤလဲၤဒ်သိးလၢ အပူၤကွံာ်တဂ့ၤမး, နမ့ၢ်မၤယၤန့ၣ်ဒီး ယသးဘၣ်ဒိလၢနဟူ, ဒီးဒ်ဖိယဖီၣ်ဒၣ်မၤတၢ်တချုးနီတမံၤဘၣ်. နမ့ၢ်တဲယၤန့ၣ်န့ၣ်ဒီး ဘၣ်ပနၢ်ပူၤဒီး အမုာ်ဝဲတစဲး, တၢ်ဘီဂ့ၤသးလိၣ်ဒီးတၢ်ပတၢ်အိၣ်မူဒီး ပအိၣ်သ့ယၤဒီးပအိၣ်ဝဲယၤအံၤ, ဆးထီၣ်နမ့ၢ်တလီၤဒိဘၣ်လီၤ ယဖံးအီၣ်မၤအီၣ်န့ၣ်နဝၤ, နတဘၣ်လိၣ်တဲအါနီတမံၤလၢၤတဂ့ၤလၢခံန့ၣ်, ဆးထီၣ်နအိၣ်ဒီးဝံၤနမ့ၢ်အီၣ်န့ၣ်ကဲလံ တဘၣ်လိၣ်တဲအါကတဲကီးတၢ်ဘၣ်, ဝံၤဘျီအံၤနဖိဘၣ်အခါလုၢ်ထံအလိၤဘူးပ့ၢ်လၢကဲဒိးလုၢ်နဖိထံန့ၣ်, နဖိထံန့ၣ်, ဘျီဒီး အဝဲ မုာ်ဘၣ်လီၤပာ်ဘၣ်ဃး ယကလဲၤတၢ်တပျၢ်ဒံး, ယမံမးတဘျဲဒံးဘၣ်, နမ့ၢ်တကိးယၤဘၣ်န့ၣ်, ယကမံဒံးမး ဆိကမိၣ်ကၠိန့ၣ်, အီ ဟံးက့ၤနဖိဝဲ, က့ၤဒုးလုၢ်ယၤထံနိဂီၢ်, လၢခံန့ၣ်ဒီး တဲအါတဲဂီၤလၢတၢ်လၢတဂ့ၤ အယါန့ၣ်လီၤ, ဝံၤဘျီဒီး ယကဘၣ်လဲၤတၢ်ဒံး မုာ်ဘၣ်လီၤပာ်အံၤ, ယကဘၣ်လဲၤဖးယံာ်ဒံး. နမ့ၢ်တဲယၤန့ၣ် ယနၢ်မုာ်ဝဲန့ၣ်, နာ်က့ဒီး ယဖိလၢအ့ၣ်ဂ့ၤအီၤလံက့, ယကဒုးအီလုၢ်ယဖိထံ, ပလဲၤအီၣ်က့ၤဒီး နတၢ်အိၣ်တၢ်ဆိး နတၢ်အိၣ်မူလၢအပူၤဝဲတဖၣ်န့ၣ်, ဟံးန့ၢ်က့ၤလၢဂ့ၤလၢဝါ, ဃ့က့ၤဒီး တၢ်လၢဟံၣ်ဖိဃီဖိပူၤလၢတၢ်အဲၣ်တၢ်ကွံယဲ, ဘၣ်လိၣ်အ့ၣ်လိာ်သးဘၣ်, ဘၣ်လိၣ်တဲအါလိာ်သးလၢၤဘၣ်, ဒီးအီလုၢ်ယဖိထံလီၤ. မ့ၢ်ကန့ၣ် ဆဲးလီၤအဲၣ်တဲဝဲသ့မး, ဆဲးလီၤအဲၣ်သဲးလၢသးတဲတၢ်ကလုၢ်ပၢၢ်လုာ်, မ့ၢ်ဘၣ်လၢဒူတၢ်တထံၣ်န့ၣ် ယဲယကွၢ်န့ၣ် တၢ်အၢထီၣ်တက့ၢ်လိာ်သးပှၢ်လဲၣ်, ဘၣ်တဲမုာ်တၢ်လၢမးမး, တဲမုာ်န့ၣ်လဲၤတၢ်န့ၣ် အကမၢန့ၣ်မၤဂ့ၤမၤဝါထီၣ်သးလဲၣ်လဲၣ်လီၤ, ဒီးပအိၣ်တၢ်ဒီးပဂ့ၤပဝါလဲၣ်, မ့ၢ်ပလဲၤတၢ်အိၣ်မူဒီး ပတၢ်အိၣ်မူဒီးပအိၣ်မူသ့ယၤဒီး, မ့ၢ်ပအိၣ်မူလၢအဂၤကဘၣ်လဲၤအိၣ်မူယၤလဲၣ်, အိၣ်မူညီလၢအဝဲဒၣ်ဝဲတပာ်ဃီဒီးဘၣ်ဒီးကသးဒီးဃီဒီး ယဆိကမိၣ်န့ၣ် တၢ်ပညီ မၤဘၣ်ဝဲ, အဲၣ်ဘၣ်ဖိအဲၣ်ဘၣ်မါဒီး ပှၤလၢကတဲဒီးဘၣ်ကနၣ်လီၤ, မ့ၢ်တကနၣ်ဒီး ကဲမ့ၢ်မၤလၢအဆူၣ်တပၤဒီး အိၣ်လၢဒ်လဲၣ်ဖိဒီး ကဲထီၣ်တၢ်လီၤမုၢ်လီၤဖးမုာ်ဘၣ်, ကဘၣ်အိၣ်လၢတၢ်ဝံသးစူၤဘၣ်ဒီး ကဘၣ်လဲၤယၤပျံၤလဲၤမဲဒံးဘၣ်ဒီး အကဘၣ်ဘၣ်တ့ၢ်ဒီး ယကဘၣ်လဲၤယၤလီၤဘၣ်ဒီး, ဒ်သိးတဲတၢ်လၢထးတ့ၢ်န့ၣ်လီၤ. တဲတၢ်မဲာ်ဝဲလီၤထးတ့ၢ်ဒီး ဘၣ်တ့ၢ်ဝဲ, တ့ၢ်အါဘျီအါဘျီကဘၣ်ကလီၤလၢစုဒီး အမဲာ်မဲာ်လီၤဘၣ်စုအိၣ်ယဲ ဘၣ်ဒီးကလဲၤသးယါန့ၣ်, တၢ်ပှၤသးပှၢ်တဲကၠိဒၣ်အိၣ်ဒိတဲာ်န့ၣ်လၢညါန့ၣ်, ပျံၤလဲၤမဲလီၤဒီမိၢ်ဝၤန့ၣ်, ယဆိကမိၣ်လၢယါန့ၣ်မး, မဲာ်ထီဆူၣ်သး, တပပာ်ထီဆူၣ်သးဘၣ်ဒီး ကဲထီၣ်တၢ်အဲၣ်တၢ်ကွံတအိၣ်ဘၣ်. တၢ်အဲၣ်တၢ်ကွံန့ၣ် အဝဲဒၣ်ကလဲၤက့ၤလၢတၢ်တဘၣ်ကျဲ, တၢ်ကွံကလဲၤက့ၤလၢတၢ်လီၤမုၢ်လီၤဖးအကျဲ, ဘၣ်ဒီးသးပူၤတဖျၢၣ်ဒီး ကဘၣ်အိၣ်လၢတၢ်ဝံသးစူၤဖးဒိၣ်လီၤ. နတဲတၢ်မတၤဒ်လဲၣ်န့ၣ် ပဒိးတၢ်မရ့မရ့မရ့န့ၣ်, တဲနၤပကဟီၣ်လုၢ်ဖိထံဒီး, နအိၣ်လၢပဒိးဒီးတၢ်ဒီး ယနၢ်တမုာ်နီတစဲးဘၣ် နတဲမနုၤလဲၣ်မကီး, မ့ၢ်သးနၢ်ဟူညါ မ့ၢ်ဘၣ်, ယတဲတၢ်ဂၤန့ၣ် ယတဲက့ၤလၢယကစၢ်မး, တမ့ၢ်ယတဲနၤဘၣ် တမ့ၢ်ယတဲနၤဘၣ် ယတဲယကစၢ်လီၤ. ယတဲကစၢ် ယတဲဒ်သိးလၢကတဲယတၢ်အိၣ်မူအံၤ, အိၣ်လၢဖိလၢမါန့ၣ် ဘၣ်အဲၣ်ဖိဘၣ်အဲၣ်မါမး, ပမါန့ၣ် ပဘၣ်အဲၣ်ဒိၣ်ကတၢၢ်လီၤ. ပမ့ၢ်တအဲၣ်ဒိၣ်မတၤကအဲၣ်ဒိၣ် ပှၤဂၤမ့ၢ်ဟဲအဲၣ်ဒိၣ်ပတၢ် ပတအဲၣ်ဒိးက့ဘၣ်, ယတဲလၢယကစၢ်တဂၤမး, ပမါတၢ်ဒိၣ်တၢ်ဂ့ၤကတၢၢ်ဒီး လၢပမဲာ်ချံပူၤန့ၣ် ပကွၢ်န့ၣ်, အဂ့ၤကတၢၢ်တဂၤလီၤပမါန့ၣ်, ပမ့ၢ်တအဲၣ်ဒိၣ်ဘၣ်ဃီဒီး တဲဒိၣ်ပှၤဂၤမ့ၢ်ဟဲအဲၣ်လၢလီၤ ပကအဲၣ်ဘၣ်မ့ၢ်ဧါ, တၢ်ပမါဒီး, ယတဲယၤန့ၣ်ဃီလီၤ တမ့ၢ်လၢယကဒူးကဒ့ၣ်တၢ်လၢနလိၤဘၣ်, နဂ့ၤကတၢၢ်လီၤ နလီၤအဲၣ်ကတၢၢ်လီၤ. OK, နဂ့ၤကတၢၢ်လီၤ. နမ့ၢ်တဲန့ၣ်ဒီးကိၣ်ညါဝဲန့ၣ်, နမ့ၢ်လဲၤဒၣ်ဃီဒီး ပတဲကတီၤက့ၤနသးန့ၣ်. နမ့ၢ်တဲဒၣ်ယၤဒီး ကနၣ်မုာ်ဂ့ၤလဲၣ်ဒီး OK OK, ယကလဲၤဒၣ်ဒံး OK, အန့ၣ်လီၤ. အဲနီၢ်တမုၢ်တကိးဒံကိးဂၤနီၤ, အဝဲဒၣ်ယလိာ်ကွဲကတၢၢ်အံၤ တၢ်ဂီၤမူဖးထူတကၢၢ်အံၤနီၤ, အဝဲဒၣ်ကတၢၢ်စ့ၢ်ကီးလံနီၤ, အဝဲဒၣ်ဘၣ်စံးဘျုးတမုၢ်တကိးနီၤ လၢကွၢ်ယတၢ်ဂီၤမူဆီၣ် ခဲဘိလီၤအဲၣ်ကိးဒံကိးဂၤနီၤ, စံးဘျုးသုတလၢတကၠီဘၣ်နီၤ, အဝဲဒၣ်မ်တမုၢ်တကိးကိးဒံကိးဂၤနီၤ ကအိၣ်မုာ်ဆိးပၢၤလၢဟံၣ်ဖိဃီဖိ ဒီးတၢ်တံၤတၢ်တီကွၢ်လီၤမးသုဒီး ကပူၤဖျဲးလၢအဝဲလၢတၢ်ခိၣ်ဆူကနၤအ့ၣ်နီၤ, ဒီးကပူၤလၢတၢ်ဆါခွံယၤခွံယၤတခွံမညီဒီး ယွၤလၢအမူဝဲတဂၤနီၤ, ကဆိၣ်ဂ့ၤဘၣ်လၢသုအိၣ်ဖိကိးဒံကိးဂၤန့ၣ် မ့ၢ်တၢ်ခါလၢစံးဘျုးသုသးဒီဖျၢၣ်ညါစ့ၢ်ကီးန့ၣ်လီၤ.